ကဲန့ၣ် ဖဲတၢ်ဟးလၢ မၤရှဲမး ပှၤကညီဆဲးတၢ်, အဝဲပှၤကညီဆဲးဖဲခံဖျၢၣ်ဆၢဖဲညါ နာ်က့ယဟးတဘၣ်ခဲလၢာ် ဖဲန့ၣ် ယဟဲဘၣ်ခံဖျၢၣ်လီၤလၢ နာ်က့ ဖဲန့ၣ်ပှၤဆါဃုာ်န့ၣ်ဒီး အဝဲဖုဖုသုးက့ဃုအဆ့ကၤမးအဃိန့ၣ် ယဟဲတဲဘၣ်ပှၤ ဟဲဂ့ၤဘၣ် ဖုဖုသုးက့ဃုနာ်က့ ကစၢ်ဃုာ်ဝဲလဲၣ်ကိးယလီၤလၢထံလီၢ်ကီၢ်ပူၤန့ၣ်, အဃိသတးန့ၣ် ဂ့ၤလၢပဘၣ်ဟ့ၣ်ဒုးဟ့ၣ်ဂံၢ်ဟ့ၣ်ဘါမး, အယၤဝဲဆ့ကၤခဲလၢာ်လီၤ အဝဲဟဲ အဝဲမ့ၢ်အဲၣ်ဒိးသ့ၣ်ညါဝဲတၢ်လီၢ်တၢ်ကျဲဟီဒီး သံကွၢ်က့ၤလၢယၤန့ၣ်န့ၣ်လီၤမး, ဆဲးကွၢ်အဝဲ comment ယၤလၢ YouTube အဖီလာ်, ယကဟဲ ယကနဲၣ်ဘၣ်သု ယကဟ့ၣ်လီၤသု အဲၣ်မ့ၢ်အဲၣ်ဒိးခဲလၢာ်လီၤ. အဃိသတးန့ၣ် သုမ့ၢ်လိၣ်ဟဲဟ့ၣ်ဂံၢ်ဟ့ၣ်ဘါပှၤကညီဖိလီၤ, တမ့ၢ်ပှၤဂုၤပှၤဂၤဘၣ်. ပှၤဂၤန့ၣ် အဟ့ၣ်ဂံၢ်ဟ့ၣ်ဘါဝဲန့ၣ် ဆိကမိၣ်လၢ ကညီဖိမးမၤစၢၤ ကညီဖိမ့ၢ်တသ့ဘၣ်န့ၣ် ကလုာ်ဂၤန့ၣ် ဆိကမိၣ်လၢအဂ့ၢ် အဃိသတးန့ၣ် မၤစၢၤ ဟ့ၣ်ဂံၢ်ဟ့ၣ်ဘါ ပကမၤတၢ်ကွဲဒ်သိးပကအိၣ်ဘၣ်လၢထံမုၢ်ကီၢ်ပူၤအဂီၢ်, ဖဲတၢ်န့ၣ် ပအိၣ်လၢပှၤထံပှၤကီၢ်လီၤ. အဃိသတးန့ၣ် ပဘၣ်အိၣ် တၢ်ဟ့ၣ်ဂံၢ်ဟ့ၣ်ဘါ မၤစၢၤ မၤစၢၤလီၤ မၤစၢၤလၢအဂၤတမံၤတမံၤလၢမၤစၢၤခါလၢအဃုအဃုအကဲ လဲၤကဲက့ၤကဲ တၢ်လၢတၢ်တိစၢၤမၤစၢၤန့ၣ် အိၣ်ကျဲဘိအါဒိၣ်မးမး. အဃိသတးန့ၣ် အဝဲဆါတၢ်ဒီဒူၣ်ယလီၤန့ၣ် လၢကစၢ်တၢ်ပှၤကညီဒီးပှၤကညီလီၤ. အဝဲ ထံလူၤတၢ်နီၣ်ဝါပိာ်တံၢ်တၢ် ဒီး ခဲလၢာ်စိကြၢ်ဒံးဘၣ်လီၤ. တၢ်ခဲလၢာ်တအိၣ်ဘၣ်လၢဝ့ၢ်မးနီၤ, အိၣ်လၢၤ အိၣ်လၢၤဘၣ်, နဟးမ့ၢ်ယံၤလီၤနထံၣ်ဘၣ်တၢ်အါန့ၣ် ညၣ်ဃ့လၢယိၤကီၢ်ညၣ်ဃ့ ဒ်သိးပအီၣ်ညၣ်ဃ့, တၢ်ကျါန့ၣ်အိၣ်ခဲလၢာ်လီၤန့ၣ်, သုမ့ၢ်ဟဲန့ၣ်သုဟဲ, အဝဲနာ်က့ယဆိကမိၣ်ယကပာ်လီၤန့ၣ်သု အဝဲလၢအတြဲၤမဲာ်ညါခဲကီးမး, ပာ်လီၤန့ၣ်သုလီၤသုကစၢ်ဟဲဘၣ်လီၤ, လၢတြဲၤမဲာ်ညါန့ၣ်ခဲလၢာ်အိၣ်ခဲလၢာ်လီၤ. ဘၣ်သးမ့ၢ်ဆူၣ်ဒီး ဒ်သိးညါအံၤန့ၣ် သီဒူၣ်န့ၣ်, ဘၣ်သးတဒူၣ်လီၤ ဒ်သိးနီတမံၤဘၣ်. ပျံၤဒီးတဂ့ၤ, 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 ယွၤအိၣ်ဒီးနၤ. နဟီၣ်လီၤလီၤမး, နသးဝဲကန့ၣ်ကနၤဒၣ်, တနီၣ်ဒီးဘၣ်, တနီၣ်ဒီးတၢ်သးယံၤနီၤ, သးလီၤကတၢၢ်, ပမၤဒၢနၤကွၢ်န့ၣ်, ယၤယမၤဒၢလၢခုမးယၤအံၤ, ပျံၤယၤကွၢ်လီၤ နပှၤခံဝဲလီၤ. ဟးလီၤသုကၠီသုကၠီလီၤတၢ်မ့ၢ်ဘၣ် ခွံလီၤခွံလီၤလီၤယၤ, ဘၣ်လီၤနဘၣ်ပျံၤယၤဝဲညါ, တမၤနီတမံၤဘၣ် ယဒုးနၤက့န့ၣ်, သးတၢၢ်မး, မ့ၢ်, ပှၤမ့ၢ်ဝဲလဲၣ်, သးဖျါ, သးဖျါယလီၤ, ပှၤမ့ၢ်နၤနတဲပျီယၤ တၢ်လၢတၢ်ယဲန့ၣ်, ယထံကျိယၤန့ၣ်, ဘၣ်ဝဲန့ၣ်ဘၣ်လံဒ့မုၢ်